ယၤဃီ, အဂီၤဂီၤလိာ်အံၤ, အဂ့ၤယါလၢလါလီၤန့ၣ်, အလါလါဆါဆါလီၤ ကွၢ်ဆါလီၤ, တမၢသၢဘီၣ်ယဲၢ်ဆံ, ကွၢ်လီၤသးဘူၣ်ထူဘျီဃီ, နီၢ်မၤလ့ခါအံၤ, ကွၢ်နၤလီၤ မၤကွၢ်နၤလီၤ, က့အီမူတိၢ်လီၤ အဝံၣ်ခဲလၢာ်လီၤ, မ့ၢ်လီၤဘဲန့ၣ် ဒူၣ်ထမဒါ, န့ၣ်ခဲလၢာ်လီၤ, န့ၣ်ခဲလၢာ်လီၤ, ဒူၣ်ထမဒါယိၤပှၤန့ၣ်နီၤ, န့ၣ်နမၤဒ်, ဒီးလၢကိၢ်တဲဒီး, ယဲၢ်ဖိပှ့ၤလၢကိၢ်တဲဒီးဧါ, အိၣ်ကယဲၢ်ဖိလီၤ, လီၤဖဲန့ၣ်ဝံၤလီၤ, နကပှ့ၤတဲသၣ် နကပှ့ၤကိၢ်တဲအဃိလၢနၤလီၤ, မၤကယၤန့ၣ်န့ၣ်, တဆွဲန့ၣ်ဆံးအလီၤကိၢ်အဝဲဟးခုပဲာ် 2500 นะ โอเค ပှၤကညီညၣ်ပာ်ထူန့ၣ် ဃုကွံာ်ဝဲဒၣ်ခိၣ်တအိၣ်ဘၣ်ဒံးနီၤ, စံးဘျုးဝဲဒၣ်, တနံၤညါအံၤ ပဟဲပှ့ၤတၢ်လံနီၤ, ပဟဲပှ့ၤတၢ်တနီၤဃုာ်ဘျီန့ၣ်ဒီး အဝဲဒၣ်ပစ့န့ၣ် ပတခွဲးဖးကးတနီၤလၢပကလဲၤဟ့ၣ်လီၤကဒါက့ၤ ပသုးခိၣ်ဒးဘီတကပၤ, တၢ်ခါအံၤခီန့ၣ်ဒီး လၢအဝဲဒၣ်တၢ်မဲာ်ညါတၢ်အီၣ်န့ၣ် ပဟဲပှ့ၤလံ, ပၢ်အဝဲဒၣ် ညၣ်သ့ ပၢ်ဝဲဒၣ်ညၣ်ဒၢ ပၢ်ဝဲဒၣ်သိပသၢဂီၤပသၢဝါ, လၢမတၤဒုဒုလီၤ အိၣ်ဒုခါညါ, အိၣ်ဃိးဒ်တဲဝဲဒၣ်, တဲဟီ, တဲဟီ, ဒီးပၢ်ထံသုးမုၢ်ဟးဖျိးအဂီၢ် ဒီးလၢ ပှၤသုးဖိလၢတၢ်မဲာ်ညါအဂီၢ် တၢ်ဘျုးဒိၣ်မး, ကပူၤဖျဲးဒီးဒုၣ်ဒါ ပူၤဖျဲးဒီးမုၣ်ကီၤလံၢ် တၢ်ခိၣ်တၢ်နၢ် ကလုာ်ကလုာ် န့ၣ်တက့ၢ်. သးခုဒိၣ်မး, မ်ယွၤဆိၣ်ဂ့ၤကိးဂၤဒဲး, ပကမၤတုၤလၢပကန့ၢ်ကီၢ်သူလ့ၤ ပကဘၣ်ထီဘိလီၤ. ကနၤလီၤ, ကနၤလီၤ, အဝဲအံၤနီၤ, အဝဲပှၤဖီတၢ်ခၢၣ်စးအတၢ်ကတိၤစံးဘျုးစံးဖှိၣ်လီၤ. လဲၤလဲၤလံ, ပလၢဒဲန့ၣ် ယဟဲကွၢ် ဘီလီၤဝဲလံ, အမၤဆိလၢဟီ, မၤဆိလၢဟီပူၤဃီ, ကဲ, တၢ်အီၣ်တၢ်အီ, တဘျီန့ၣ်ဒီး တၢ်လၢအဝဲဒၣ် ပသိၣ်ဒူသ့ၣ်တဖၣ်လိၣ်ဝဲဒၣ်န့ၣ် သိနၤဧၢ, သိလၢကစံၣ်ထီၣ်စံၣ်လီၤလၢကညီကီၢ်တကပၤ, အဃိဒၣ်ဒီး ပကဟဲမၤန့ၢ်အီၣ်သိတနီၤ, စ့လၢပဒိးန့ၢ်ဘၣ်သ့ၣ်တဖၣ်န့ၣ် ကဲဝဲအံၤ ပဟဲဘူးလီၤန့ၣ် ပသိၣ်ဒူအသိ, ဘၣ်မတၤဒ်လဲၣ်န့ၣ် အဝဲဒၣ်ဒ်သိးယတဲမုၢ်ကီၢ်န့ၣ်နီၤ လၢကညီကီၢ်တကပၤ တၢ်လိၣ်တၢ်ဆှါ သိလ့ၣ်လၢပှၤနီၢ်စံၣ်ထီၣ်စံၣ်လီၤဝဲဒၣ်န့ၣ် သိၣ်စ့ၢ်ကီးတကိး လၢပကဘၣ်ဘိလီၤ, အံၤပဟဲဘူးလီၤလံနီၤ, နွံမၢ နွံမၢ. တဘျီတကုာ်တဘျီတကုာ်နီၤ ကဲကီးပကဒိကဒီးလၢပလဲၤတုၤလၢမ့ၢ်ပှၤတဘျီကီး နံၤလၢဂ့ၤ နံၤလၢဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ တနံၤညါန့ၣ် ပဟဲထံၣ်လိာ်သးဒီးဒ့မုၣ်တဂၤအံၤတဘျီကဒီးလံနီၤ လၢအပူၤကွံာ်န့ၣ်ဒီး ယပာ်ဖျါထီၣ်တၢ်ဂ့ၢ်တၢ်ကျိၤဒီးအီၤ လၢပလိၣ်ဘၣ်ဝဲဒၣ်ပသိၣ်လိသ့ၣ်တဖၣ် တၢ်အီၣ်တၢ်အီအမ့ၢ်ဘိၣ်, ဘၣ်မနုၤအဃိသတးလဲၣ်န့ၣ်ဒီး အသုဝဲသ့ၣ်တဖၣ်အိၣ်လၢတၢ်မဲာ်ညါ လၢကဘၣ်ဖီမ့ၤဖီထံအဂီၢ်န့ၣ်ဒီး တမ့ၢ်တၢ်ညီလၢအသုဝဲသ့ၣ်တဖၣ်အဂီၢ်ဘၣ်. အဃိသတးန့ၣ်ဒီး ဒ်သိးလၢပပာ်ဖျါထီၣ်အသိးန့ၣ်ဒီး တၢ်မၤစၢၤဟဲလီၤဝဲဒၣ်က့တဘျုးဘၣ်ညါ, ယကပာ်ဖျါထီၣ်ဆိပှၤလၢအမၤစၢၤတၢ်သ့ၣ်တဖၣ်အမံၤသၣ်နီၤ. လံာ်ဒၢတိခိၣ်တဖျၢၣ်န့ၣ် ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢနါနၤ ဒီးပှၤဟံၣ်ဖိ အဝဲအိၣ်လၢ Arizona ကီၢ်အမဲရကၤ မၤစၢၤဝဲဒၣ် 44,997 ဘး, ဆူမဲာ်ညါတဖျၢၣ်ကဒီး Southern Perth Karen SDA တၢ်အိၣ်ဖှိၣ် မၤစၢၤဝဲဒၣ် 44,060, ဆူမဲာ်ညါတဖျၢၣ် ပှၤမၤစၢၤတၢ်န့ၣ် ဝံၣ်နၢၤ ဒီးအတံၤသကိးသ့ၣ်တဖၣ် မၤတၢ်လၢပလီယိၢ်လၢအယူထယၤ မၤစၢၤဝဲဒၣ် 10,000 ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ဒံၣ်ဒံၣ် အိၣ်ဝဲဒၣ်သဝီထံမီခံသုးက့နွံ, အဝဲဒၣ်မၤစၢၤဝဲဒၣ် 10,000, ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ကညီဖိလၢဝ့ၢ်ဟူရီ South Dakota, ပှၤဟူးဂဲၤလၢတၢ်ဃုစ့န့ၣ်ဒီး ဖုယီၢ် ဒီးအသကိးတဂၤလၢတပာ်ဖျါမံၤဘၣ် မၤစၢၤဝဲဒၣ် 10,000, ဆူမဲာ်ညါတဖျၢၣ်ကဒီး Saskatoon Karen Community of Canada မၤစၢၤဝဲဒၣ် 272,449 ဘး, ဒီးလံာ်ဒၢအကတၢၢ်တဖျၢၣ် နီၣ်ပြံ ဒီးခုၣ်အီၤ, ဝံၤဘျီန့ၣ်ဖီဘိၣ်, ဝံၤဘျီန့ၣ်ကိးသၣ်, ဝံၤဘျီန့ၣ်ယိၤရံနၤ အိၣ်လၢကီၢ်အမဲရကၤ မၤစၢၤဝဲဒၣ် 150,000 န့ၣ်လီၤ. စ့ခဲလၢာ်န့ၣ်ဒီး ပဒိးန့ၢ်ဘၣ်ဝဲဒၣ် 670,006 ဘး, 670,006 ဘးန့ၣ် စ့န့ၣ်ဒီး ပခွဲးဖးခံခါ, တိခိၣ်တခါန့ၣ် ပလဲၤပှ့ၤဝဲဒၣ်တၢ်အီၣ်တၢ်အီဒ်သိးဒီးသုထံၣ်လၢတၢ်လီၢ်ခံသ့ၣ်တဖၣ်အံၤအသိး, လၢာ်ဝဲဒၣ် 200,000 ပှ့ၤ, 200,000 ပှ့ၤန့ၣ် ပပှ့ၤတၢ်အီၣ်တနီၤ, ဝံၤဘျီန့ၣ်ဒီး ပပှ့ၤဒီးသိ လၢသိၣ်ဒူကသူဝဲဒၣ်လၢတၢ်စံၣ်ထီၣ်စံၣ်လီၤလၢကညီကီၢ်တကပၤအဂီၢ်, 200,000, ဝံၤဘျီစ့အိၣ်တ့ၢ်က့ၤဝဲဒၣ် 470,006 ဘးန့ၣ် ခဲကီးန့ၣ် ပကလဲၤဟ့ၣ်လီၤကဒီးပသုးခိၣ်ဒးဘီ အဝဲနာ်က့အိၣ်ဒီးတၢ်လိၣ်တၢ်ဆှါစ့ၢ်ကီး, အဃိသတးန့ၣ် တနံၤညါခီန့ၣ်ဒီး ပအိၣ်ဒီးခၢၣ်စးလၢကတူၢ်လိာ်က့ၤဝဲဒၣ်တၢ်အီၣ်တၢ်အီသ့ၣ်တဖၣ် ဒ်သိးဒီးပပာ်ဖျါထီၣ်အသိးန့ၣ်လီၤ. ကဲခၢၣ်စးနဲဒၣ်နကဲပှၤလၢ အဝဲဒၣ် ပှၤပျၢ်လီၤနၤ ကဲခၢၣ်စးလၢကဘၣ်ဟဲကတိၤ စံးဘျုးစံးဖှိၣ်က့ၤတၢ် အဃိသတးဒုးသ့ၣ်ညါပှၤတစဲးဖိ မ့ၢ်ဘၣ်ဂီၤက့ၤဧါ, မ့ၢ်တဘၣ်ဂီၤဒံးဘၣ်ခီဧါ, မ့ၢ်ခါဆူညါလိၣ်ဒံးဧါ, မ့ၢ်ဘၣ်လံဧါ ကကန့ၣ်မ့ၢ်နီၤ. အဆိကတၢၢ်န့ၣ် စံးဘျုးစံးဖှိၣ်ဘၣ်ကစၢ်ထံကစၢ်တီလၢမူခိၣ်လီၤ. ဒီးပသရၣ်စ့ၢ်ကီး ပစံးဘျုးစံးဖှိၣ်ဘၣ်လၢဟးဃုန့ၢ်ပှၤတၢ်မၤစၢၤ တကးဒံးဘၣ်န့ၣ် ဒီးပဒီပုၢ်ဒီဝဲၢ်မုၢ်ဂၢ်ဖါတံၢ်လၢကီၢ်ပူၤကီၢ်ချၢမ့ၢ်ဂ့ၤနီၤ, လၢဟ့ၣ်လီၤပှၤတၢ်ဆီၣ်ထွဲမၤစၢၤတဘျီညါအံၤ ဒီးဟ့ၣ်ဂံၢ်ဟ့ၣ်ဘါတဘျီညါ မ့ၢ်တၢ်လၢကဲဘျုးကဲဖှိၣ်ဖးဒိၣ်ညါလၢပတၢ်ဖီအီၣ်တ့ၤအီၣ်အဂီၢ်မ့ၢ်ဂ့ၤ, လၢ ကဒီးပသိၣ်ဒူဖိသ့ၣ်နၤ ကဒီးပအီၣ်ဘၣ်ဂ့ၤဂ့ၤဝါဝါအဂီၢ်န့ၣ်မး, ကဲထီၣ်တၢ်ဟ့ၣ်ဂံၢ်ဟ့ၣ်ဘါဖးဒိၣ်မးလၢပဂီၢ်န့ၣ်, နာ်က့သ့ၣ်န့ၣ် လၢတၢ်ဆီၣ်ထွဲမၤစၢၤတဘျီညါဟီနုန့ၣ် လၢသိၣ်ဒူဖိဂီၢ်နု ဘၣ်သ့ၣ်သ့ၣ် ကအီၣ်ဘၣ်ဝဲဝံၣ်ဝံၣ်ဘဲဘဲန့ၣ်လီၤ. နာ်က့သ့ၣ်လၢခံလၢလာ်ဒီး မုၢ်ဂၢ်ဖါတံၢ်လၢကီၢ်ပူၤကီၢ်ချၢမ့ၢ်ဂ့ၤနီၤ သးမံအိၣ်ဆီၣ်ထွဲမၤစၢၤတသ့ အခီပညီန့ၣ်ဒီး တၢ်အီၣ်ဒီး ပအီၣ်ဒီးလၢာ်လီၤ. ပအီၣ်ဒီးလၢာ်လီၤ လၢာ်ကွ့ၢ်ကွ့ၢ်လီၤ. ပတၢ်ဖံးတၢ်မၤဒီးတဝံၤဒံးဘၣ် အဃိသတးဒီးန့ၣ်ဒီး ခါဆူညါလိၣ်ဒံးကကန့ၣ်နီၤ. မ့ၢ်ခါဆူညါန့ၣ် လိၣ်အါထီၣ်ဒံးအဃိသတးဒီးန့ၣ်ဒီး သးမံအိၣ်မၤစၢၤနီၤ မၤစၢၤ သ့ကွ့ၢ်ကွ့ၢ်လီၤ တဲညီလိၤလိၤကကန့ၣ်မ့ၢ်နီၤ. အဃိသတးန့ၣ်ဒီး တၢ်လဲၤတဲအါထီၣ်အိၣ်မံၤဒံးဧါ. စံးဘျုးစံးဖှိၣ်ဘၣ်က့ၤဝဲ မုၢ်ဂၢ်ဖါတံၢ် ဒီပုၢ်ဒီဝဲၢ်လၢကီၢ်ချၢနီၤ ကၠီမ့ၢ်ဂ့ၤ လၢသုမၤသုဆီၣ်ထွဲမၤစၢၤဟ့ၣ်ဘၣ်ပှၤတဘျီညါအံၤန့ၣ် ကနၤလၢမ်ယွၤတၢ်ဆိၣ်ဂ့ၤ ကလီၤဘၣ်လၢသုလၢကိးနံၤနီၢ်ဂၤဒဲး လၢသုတၢ်အိၣ်မူပူၤန့ၣ်လီၤ. မ့ၢ်နီၤ အဝဲန့ၣ်မ့ၢ်ဝဲဒၣ် ပှၤအိၣ်လၢဖၣ်ကပူၤသ့ၣ်တဖၣ် ယိၤကိးဝဲဒၣ်လၢမဲၢ်ခရူနီၤ ပှၤသ့ၣ်တဖၣ်အံၤဟ့ၣ်လီၤအသး အဝဲဒၣ်ဖီအီၣ်တ့ၤအီၣ်တၢ် ဘၣ်ဘျီဘျီန့ၣ်ဒီး မ့ၢ်တဘၣ်ဂီၢ်ဘၣ်နီၤ ပှၤသ့ၣ်တဖၣ်အံၤလီၤ ဘၣ်ထုးထီၣ်လၢကစၢ်ထၢၣ်ပူၤ အံသၣ်ဆိကမိၣ်ဧါနီၤ ဘၣ်ဘျီန့ၣ်တၢ် သိတကိးနာ်က့ လၢာ်ကျိၣ်လၢာ်စ့လီၤ. အံသၣ်တဘိၣ်ဆိကမိၣ်တဘိၣ်နာ်က့ လၢာ်ကျိၣ်လၢာ်စ့လီၤ. အဃိသတးန့ၣ်ဒီး ဘၣ်တဘျီဘျီန့ၣ်ဒီး ပနၢ်ပၢၢ်အသုဝဲသ့ၣ်တဖၣ်စ့ၢ်ကီးနီၤ လၢ တၢ်တအိၣ်ဘၣ်အလီၢ်န့ၣ် အသုဝဲသ့ၣ်တဖၣ်ကဘၣ်မၤပှဲၤထီၣ်က့ၤဝဲန့ၣ်အိၣ် အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်လၢ ပတသ့ၣ်ညါဘၣ်နီၤ ပတသ့ၣ်ညါဘၣ် ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်သးပှၤလၢအမ့ၢ်ဒိသူၣ်ဒိသးတၢ်ဒီးကသ့ၣ်ညါဝဲဒၣ်န့ၣ်လီၤ. လၢန့ၣ်တဂၤန့ၣ်ဒၣ် နအဲၣ်ဒိးကတိၤတၢ်မံၤမံၤကဧါ. ပဆိကမိၣ်ဒီး ပဆိကမိၣ်လၢ မ့ၢ်တၢ်ဖံးတၢ်မၤမ့ၢ်တဝံၤဘၣ်န့ၣ် ပုၢ်ဝဲၢ်လၢကီၢ်ပူၤကီၢ်ချၢဒီး မ့ၢ်မၤစၢၤပှၤဒီး ပသးမုၢ်ခုဒိၣ်မးလီၤ. ဆီၣ်ထွဲမၤစၢၤပှၤမး မ့ၢ်တဝံၤဘၣ်ဒီးမၤစၢၤပှၤမး ကွၢ်ထွဲစၢၤပှၤမး ဒ်သိးမၤဂၤစဲးဂၤစဲးမး ဘၣ်မၤကွၢ်ထွဲလီၤသးခု. မ့ၢ်အဝဲတဲဒၣ်န့ၣ် ပနၢ်ပၢၢ်ရှဲရှဲလီၤ. ခီပညီန့ၣ်ဒီး ခါဆူညါန့ၣ် လိၣ်ဘၣ်လၢကအံးထွဲကွၢ်ထွဲလိာ်သးဒံး, ခီပညီန့ၣ်ဒီး ပတၢ်ဖံးတၢ်မၤသ့ၣ်တဖၣ် တၢ်မၤမ့ၢ်တဂ့ၤဘၣ်ဒီး ဘၣ်ကွၢ်ထွဲပှၤမး, ပဝဲဒၣ်ဟီဒုး ပဘၣ်ကွၢ် ဒီးပဟ့ၣ်လီၤသးလၢဂံၢ်လၢဘါလီၤ. ပဘၣ်ဟ့ၣ်လီၤသးလၢဂံၢ်လၢဘါလီၤမး. တလၢတပှဲၤ အဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါ လၢမုၢ်တနံၤညါအံၤန့ၣ်လီၤ. ဒီးပစံးဘျုးစံးဖှိၣ်ဘၣ်က့ၤပှၤလၢအမၤစၢၤတၢ်သ့ၣ်တဖၣ်ဒိၣ်မးန့ၣ်လီၤ. လၢသုတၢ်မၤစၢၤအဃိန့ၣ်ဒီး ကဲထီၣ်ဝဲဒၣ် တၢ်ဂံၢ်တၢ်ဘါ လၢပသိၣ်ဒူလၢဟ့ၣ်လီၤသးလၢတၢ်မဲာ်ညါသ့ၣ်တဖၣ် ပဝဲဒၣ်န့ၣ်ဒီး ဒ်သိးဒီးယတဲတ့ၢ်လံအါစုအါဘျီ ပကဘၣ်လဲၤခးတၢ် ပကဘၣ်မၤဒ်သိးဒီးသုဝဲသ့ၣ်တဖၣ်န့ၣ် ပမၤတသ့ဘၣ်. သုဝဲသ့ၣ်တဖၣ်ဟ့ၣ်လီၤတ့ၢ်သးလၢပဂီၢ် လဲၤဝဲဒၣ်လၢပလီၢ်အဃိသတးဒီး ပစံးဘျုးစံးဖှိၣ်ဘၣ်သုဝဲသ့ၣ်တဖၣ်ဒိၣ်မးန့ၣ်လီၤ. တၢ်ဂီၤမူတကုာ်ညါအံၤဒီး ပကမၤကတၢၢ်ကီးထဲအံၤလီၤ. တၢ်ဘျုးလီၤ.